နၤလၢအဂ့ၤ တမူတကိးသ့ၣ်တဖၣ်နီၤ, တနၤညါအံၤ ဘၣ်ဃ့ဝံသးစူၤဒီပုၢ်ဒီဝဲၢ်ဒိၣ်မးနီၤ, အဝဲမ့ၣ်အူသံဒီးလံ ယအိၣ်တၢ်လီၢ်တတီၤအံၤ, ယအိၣ်တၢ်သဝီတဖျၢၣ်အံၤ လီၤမ့ၢ်သီၣ်လီၤမ့ၢ်သဲတစဲးဖိ ကလံၤမ့ၢ်ဟဲအူ သ့ၣ်လၣ်မ့ၢ်ဟူးထီၣ်န့ၣ် မ့ၣ်အူလီၤပျံၤလီၤ. အဃိသတးဒီးန့ၣ် အဝဲအံၤမ့ၢ်ဝဲဒၣ်ခံဘျီတဘျီလံနီၤ လၢမ့ၣ်အူပံၤဒီးနီၢ်ကီၢ်န့ၣ် မၤတၢ်တသ့ဘၣ်နီၤ မ့ၣ်အူပံၤယါအံၤအဃိဒီး ဘၣ်ယါလၢကါပူၤခီ, ဒီးတနံၤညါအံၤဒီး ပှၤဆှၢဃီၤတၢ်မၤဘူၣ်ဒီး နီၣ်ဂံၢ်အါအါကဒီးနီၤ ယဘၣ်ဖးတပျုာ်ထုးပှၤမံၤတစှၤဘၣ်, အဃိသတးန့ၣ်ဒီး မၤတဘၣ်ဘၣ်, ကနၣ်ပၠးကွၢ်, တၢ်ခံးဒီးကခံးတစဲးဖိ, ကလဲၤချ့တစဲးဖိလီၤ. တနံၤညါအံၤန့ၣ်ဒီး ပှၤဆှၢတၢ်မၤဘူၣ်မၤတီၢ်န့ၣ် အနီၣ်ဂံၢ်ဖးအါညါ အဃိသတးဒီးန့ၣ်ဒီး ယကဖးဖျါထီၣ်ဆိပာ်စၢၤပှၤလၢအတိၢ်ခိၣ်ကတၢၢ်တဒူၣ်နီၤ, ပှၤတိၢ်ခိၣ်ကတၢၢ်တဒူၣ်အံၤန့ၣ်နီၤ ကွဲးဝဲဒၣ်လၢအဝဲဒၣ် တၢ်ပရၢဒ်အံၤန့ၣ် တဘ့ၣ်ဘျဲၣ်နီၤ, ကွဲးဝဲဒၣ်ဒ်အံၤနီၤ, တၢ်သူၣ်ထီၣ်ကညီဒီကလုာ် မၤထူရၤကီၢ်ခိၣ်စီၤဘးအူကၠံဘျီၣ်စုလီၤဃုာ်တၢ်မၤသကိး, ဝံၤဘျီန့ၣ်လၢတံဟဲလၢ ဒီးတၢ်အိၣ်ဖှိၣ်ဖိဃုာ်ဒီးတံၤသကိးအဂၤတနီၤ အီစထြ့လယါ ခဲလၢာ်န့ၣ် ပှၤကညီဆှၢဃီၤဝဲဒၣ်စ့ခဲလၢာ်န့ၣ် ပှၤ72 ဂၤ, ယကဖးထီၣ်ဆိလၢတိၢ်ခိၣ်တဂၤနီၤ, တၢတဂၤန့ၣ် တံကၢလ့ မၤစၢၤဝဲဒၣ်တပီၢ် အဝဲန့ၣ်လၢအီစထြ့လယါစ့နီၤ, ဘၣ်မတၤဒ်လဲၣ်တၢ်တခါန့ၣ် အဝဲဒၣ်အဟဲလၢကီၢ်အီစထြ့လယါနီၤ တၢ်မၤစၢၤတခါအံၤ, တၢန့ၣ် တံကၢလ့တပီၢ်, ခံန့ၣ် တံကၠီအဲၣ်တပီၢ်, သၢ မုၢ်ဒံဟံၣ်ဖိဃီဖိခံပီၢ်, လွံၢ် မၢ်တ့ၢ်မ့ၣ်, 50, ယဲၢ် နီၢ်နိရံပၢ်, 20, ဃု သူလ့ၤဖီ 20, နွံ ယါပူၣ် 50, ဃိး ယါခရံာ်တပီၢ်, ခွံ နီၢ်အ့စတးမိ 50, 10 ပနၢ်မံၤ 50, တုၤလၢနီၣ်ဂံၢ် 10, 11 စီၤဘံယၤမိ, စီၤဘံယၤမိ 20, 12 တံဖိနံၤ တပီၢ် 50, 13 ယၤကိာ်မိ တပီၢ်, 14 ဖိနဲမိ တပီၢ်, 15 နီၢ်ကညီဖီ တပီၢ်, 16 နီၢ်ကညီဖီမိ တပီၢ်, 17 နီၢ်ရၤထူ 80, 18 နီၢ်ပဲၣ် တပီၢ်, 19 စီၤၡံ 50, 20 နီၢ်တၤသီၣ် 50, တုၤလၢနီၣ်ဂံၢ် 20, 21 နီၢ်အဲၣ်သယုၢ်မိ 50, 22 နီၢ်အ့မိသါ 50, 23 စီၤဒီးကူဖံ 20, 24 စီၤခုၣ်ထူမိ 50, 25 နီၢ်ကုကု 50, 26 တံမီၤလ့တူၣ် တပီၢ်, 27 စီၤဖိနဲ 50, 28 နီၢ်လ့မူ 50, 29 ကျိၣ်မုၢ်ထီၣ် 50, 30 စီၤရ့တ့ 50, တုၤလၢနီၣ်ဂံၢ် 30, 31 စီၤဖးဝံၤ ခံပီၢ်, 32 နီၢ်လ့ယ့ၤဖီ 50, 33 ကၠီၤမၤဆၢ 50, 34 နီၢ်မူမူသ့ၣ်, နီၢ်မူမူသ့ၣ် တပီၢ်, 35 နီၢ်ဝါဆဲးဖီ သၢပီၢ်, 36 ကိးယဲမိ 50, 37 လဲၤလဲၤသ့ 50, 38 တံကွၢ်လၢ် 50, 39 နီၢ်သဒီ 50, 40 တံဘူၣ်ကတံာ် တပီၢ်, တုၤလၢနီၣ်ဂံၢ် 40, 41 ဖုဖုကီၤလူၤဒၢ တပီၢ် 50, 42 စီၤယံၤရှဲဖံ 20, 43 စီၤညိၣ်ဝ့ တပီၢ်, 44 စီၤလဲးသ့ၣ်ဖိ တပီၢ်, 45 နီၢ်ခ့ခ့လ့ တပီၢ်, 46 ကီၢ်ကစၢ် ပကိးလၢကျိၣ်ကွဲၤပၢ် တပီၢ်, 47 မဲဆီးဖီဖံ ဒီးဖိဒီးလံၤ ခံပီၢ် 20, 48 စီၤထိထိဝ့ 50, 49 တံခီလ့ၣ် ဝံသးစူၤနီၤ တံခီလ့ၣ်, တံခီလ့ၣ် တပီၢ် 50, စီၤစဲမၢၤထူပၢ် ပကိးလၢသဘျ့ 50, 51 တံနၤဒံ တပီၢ်, 52 စ့စ့ဖိမိ 50, 53 တံဟဲလၢ တပီၢ် 50, 54 သရၣ်အထူ တပီၢ်, 55 ကၠီၤအ့ဖိ တပီၢ်, 56, မီၢ်ငွေသ့ သပီ, 57, နီၢ်ရိၤစလံ ပကိးလၢနီၢ်မုၣ် သပီ, 58, စီၤဖိစီ သပီ, 59, နီၢ်တူၢ်တူၢ်နၢၤ, 50, 60, တံကၢလၢ သပီ, 61, စီၤညံဝါ သပီ 50, 62, ဖါလုာ်မိၢ် သပီ, 63, ချ့န့ၢ်လီမိၢ် သပီ 20, 64, စီၤနံၤကမှံ သပီ, 65, စီၤစဲးမၠဲၣ်, စီၤစဲးမၠဲၣ်, 50, 66, ဖါဒါပၢ်, 50, 67, စီၤန့ၢ်ဒူ, 20, 68, မုၢ်စ့, 20, 69, စီၤယိၤဟၣ်, 50, 70, ကၠီအဲၣ်, 10, 71, ဝံသးစူၤ, 71, ဖါလ့ဝါ, 20, 72, တိစ့မိၢ်, 50, အဝဲဒၣ်န့ၣ် အကတၢၢ်တဂၤ, ခဲလၢာ်န့ၣ် ပှၤ 72 ဂၤ, ယဆိကမိၣ်သးဒီးယဖးအဝဲစ့နီၣ်ဂံၢ်တကမၣ်ဘၣ်နီၤ, ပှၤနီၣ်ဂံၢ်အါဒ်အံၤမ့ၢ်ကမၣ်ဘၣ်ဖုးထံၣ်ဝံသးစူၤလီၤနီၤ, အနီၢ်ကီၢ်န့ၣ်ဒုး အဝဲဒၣ်ပသရၣ်ဒိၣ်ဟဲလၢကွဲးန့ၢ်ယၤဒုးလၢလၢပှဲၤပှဲၤလီၤ. အဝဲအံၤန့ၣ် ပှၤနီၣ်ဂံၢ်နီၣ်ဒွးနီၤ လၢဆှၢဃီၤဝဲဒၣ်တၢ်မၤဘူၣ် တပူၤဃီဒီးသရၣ်ဒိၣ်ဟဲလၢ လၢကီၢ်အီစထြ့လယါဝံၤဘျီန့ၣ်ဒီး ကွဲးကဒီးဝဲဒၣ်လၢအလီၢ်ခံကတၢၢ် သရၣ်တဲဝဲဒၣ် စ့သ့ၣ်တဖၣ်အံၤ ပနီၤဖးတၢ်ဘျုးတၢ်ဖှိၣ်အကျဲသၢဘိ, တၢ 500,000, ကီၢ်ခိၣ်ဘးအူကၠံ ဘျီၣ်တၢ်သူၣ်ထီၣ်အဂီၢ်, ခံ, 35,000, 35,000, သုးက့ယဲၢ်မုၢ်တြီၤကီၢ်ရ့ၣ် ပှၤလီၢ်အိၣ်ကမှံအဂီၢ်, သၢ, 32,000, ပှၤလၢက့ၢ်ဂီၤဘၣ်ဒိဘၣ်ထံးဟးဂီၤ လၢအပှၤကလုာ်သ့ၣ်တဖၣ်အဂီၢ်, အခီပညီစ့န့ၣ်နီၤ ဖးလီၤဝဲဒၣ်သၢဖု, 500,000 န့ၣ် လၢတၢ်သူၣ်ထီၣ်ကီၢ်ခိၣ်စီၤဘးအူကၠံဘျီၣ်ဒိၣ်အဂီၢ်, 35,000 န့ၣ် မၤစၢၤဝဲဒၣ်ပှၤစံၣ်မှံဟးဖျိးနီၤ လၢသုးက့ယဲၢ်သ့ၣ်တဖၣ်, ဒီးသၢခါတခါန့ၣ် 32,000 န့ၣ် ဝံသးစူၤ မၤစၢၤဝဲဒၣ်လၢ ပှၤလၢအက့ၢ်ဂီၤဘၣ်ဒိ လၢအပှၤကလုာ်သ့ၣ်တဖၣ်အဂီၢ်, ယဆိကမိၣ်သးကမ့ၢ်လၢပှၤသုးဖိသ့ၣ်တဖၣ်န့ၣ်လီၤ. အဃိသတးဒီးန့ၣ်ဒီး 32,000 တၢ်တခါအံၤန့ၣ်ဒီး သုးခိၣ်သုးနၢ်တနီၤနီၤ ပှၤသုးဖိအိၣ်လၢသုးဖီလာ်သ့ၣ်တဖၣ်, သုမ့ၢ်ကွၢ်ဘၣ်ယတၢ်ကစီၣ်, ပှၤသုးဖိလၢအိၣ်လၢသုးဖီလာ်သ့ၣ်တဖၣ်က့ၢ်ဂီၤမ့ၢ်ဘၣ်ဒိ, စုတူာ်ခီၣ်ကါမဲာ်ဘျီၣ်သ့ၣ်တဖၣ်, သုဆဲးကျိးယၤ အဝဲဒၣ်ကွဲးန့ၢ်ယၤဒီးအနီၣ်ဂံၢ်နီၣ်ဒွး, စ့သ့ၣ်တဖၣ်အံၤဒီး ယကကွၢ်လဲၤဟ့ၣ်အီၤ တဂၤဖဲအလိၣ်တဂၤဖဲအကြၢးန့ၣ်လီၤ. ဒီးဝံၤဘျီန့ၣ်ဒီး စ့န့ၣ်အိၣ်ပိၢ်က့ၤဝဲဒၣ် 20,000 ဘျဲၣ်, ခဲလၢာ်န့ၣ် စ့န့ၣ်တကလီခီနီၤ, စ့ခဲလၢာ်န့ၣ် တကလီ 192,274 ဘး, လၢသရၣ်ဒိၣ်ဟဲလၢဒီးတမူတကိး 72 ဂၤအံၤဆှၢဃီၤဝဲဒၣ်န့ၣ်နီၤ, စ့ခဲလၢာ်န့ၣ် တကလီ 192,274 ဘး, ဒီးအိၣ်တ့ၢ်က့ၤဝဲဒၣ် 22,274 ဘးန့ၣ် အဝဲဒၣ်ဟ့ၣ်လီၤယၤ လၢတၢ်လဲၤတၢ်က့ၤအဂီၢ်န့ၣ်လီၤ. အဃိသတးဒီးအဝဲအံၤန့ၣ်ဒီး မ့ၢ်ဝဲဒၣ်ကျိၣ်စ့သ့ၣ်တဖၣ် လၢကဘၣ်သူအီၤ အကျိၤအကျဲသ့ၣ်တဖၣ်န့ၣ်လီၤ. တနံၤညါအံၤမ့ၢ်ထီတစဲးဝံသးစူၤနီၤ, ဝံသးစူၤဘၣ်ယၤဒိၣ်မး, တနံၤညါအံၤပှၤဆှၢဃီၤတၢ်မၤစၢၤအါမး, ဒီးဆူမဲာ်ညါတဒူၣ်ကဒီးန့ၣ် အအံၤတဂၤအံၤန့ၣ် အဝဲဒၣ်ဆှၢဃီၤဝဲဒၣ်စ့လၢယ bank account ပူၤစ့ၢ်ကီး, ဆှၢဃီၤဝဲဒၣ်စ့ 12,000 သၢပီၢ် ပကိးဝဲဒၣ်အမံၤလၢကူၣ်သ့မိဒီးအပှၤဟံၣ်ဖိဃီဖိ, ကူၣ်သ့မိဒီးပှၤဟံၣ်ဖိဃီဖိန့ၣ် အအိၣ်ဝဲဒၣ် တၢ်လီၢ်န့ၣ် ပကိးဝဲဒၣ်လၢ Horsham လၢ Melbourne လၢကီၢ်အီစထြ့လယါစ့ၢ်ကီး, စ့ 12,000 သၢပီၢ်အံၤန့ၣ် ကူၣ်သ့မိဒီးပှၤဟံၣ်ဖိဃီဖိန့ၣ် မၢလီၤဃာ်ယၤ တဲဝဲဒၣ်လၢမၢမၤစၢၤဝဲဒၣ်လၢတၢ်သူၣ်ထီၣ်ကီၢ်ခိၣ်စီၤဘးအူကၠံအဘျီၣ်န့ၣ် 11,000, ဒီးအစ့အိၣ်တ့ၢ်က့ၤဝဲဒၣ်တမၢဒီးသၢပီၢ်န့ၣ် အဝဲဟ့ၣ်လီၤယၤ လၢတၢ်လဲၤတၢ်က့ၤအဂီၢ်န့ၣ်လီၤ. အဝဲအံၤန့ၣ် မ့ၢ်ဝဲဒၣ်ကူၣ်သ့မိ ဒီးအပှၤဟံၣ်ဖိဃီဖိ အိၣ်ဝဲဒၣ်လၢ Horsham လၢ Melbourne ကီၢ်အီစထြ့လယါန့ၣ်လီၤ. ဒီးဆူမဲာ်ညါတဒူၣ်ကဒီးန့ၣ် အအံၤတဒူၣ်အံၤတမၢယကိးဖျါအမံၤဘၣ်, ဘၣ်ဆၣ်နာ်က့ဒီး အဝဲဒၣ်အိၣ်ဝဲဒၣ်တၢ်လီၢ်လၢ Clarksville လၢ Arkansas လၢကီၢ်အမဲရကၤ, ဆှၢဃီၤဝဲဒၣ်စ့ 12,072 ဘးဒီး 54 စတၢၣ်, 54 စတၢၣ်တခါန့ၣ် တဒိးန့ၢ်ဘၣ်ဘၣ်နီၤ. အဃိသတးန့ၣ် ဒိးန့ၢ်ဘၣ်ဝဲဒၣ်ထဲ 12,072 ဘး, ဒီးပှၤစ့ကစၢ်န့ၣ် အဝဲဒၣ်မၢလီၤဃာ်ယၤ တဲဝဲဒၣ်မၢလဲၤမၤစၢၤဝဲဒၣ်မီၢ်လၤအူမိ တဂၤဃီလၢအိၣ်ဒီးအဖိသၢဂၤလၢ ယလဲၤဘှီန့ၢ်အဒၢး တၢ်တဂၤန့ၣ်နီၤ, မၢလဲၤမၤစၢၤမၢလၤအူမိၢ်လၢအအိၣ်လၢထံလီၤသံးနီၤ, တၢ်တဂၤန့ၣ် မၢလဲၤဟ့ၣ်လီၤအီၤစ့န့ၣ် 5 မၢ, ဝံၤဘျီန့ၣ် မၢပှ့ၤန့ၢ်အီၤတၢ်အီၣ်န့ၣ် 3 မၢ, ခီမီန့ၣ် ခဲလၢာ်န့ၣ် 8 မၢ, ဝံၤဘျီန့ၣ်ဒီး စ့အိၣ်တ့ၢ်က့ၤဝဲဒၣ် 2 မၢ 272 ဘးန့ၣ်နီၤ, အဝဲဒၣ်ပှၤစ့ကစၢ် မၢလီၤယၤလၢအဟ့ၣ်လီၤယၤ လၢတၢ်လဲၤတၢ်က့ၤအဂီၢ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်ပဒီပုၢ်ဝဲၢ်တဂၤ လၢတပာ်ဖျါမံၤဘၣ်, အိၣ်ဝဲဒၣ်တၢ်လီၢ်လၢ Clarksville လၢ Arkansas လၢကီၢ်အမဲရကၤန့ၣ်လီၤ. တၢ်ဘျုးဒိၣ်မးလီၤ. ဒီးဆူမဲာ်ညါတဒူၣ် အအံၤတဒူၣ်အံၤန့ၣ် ဆှၢဃီၤဝဲဒၣ်စ့ခဲလၢာ်န့ၣ် ပှၤကညီလွံၢ်ဂၤ ပှၤလၢအတီခိၣ်ရိၣ်မဲလၢတၢ်ဆှၢစ့န့ၣ် ပကိးဝဲဒၣ်မံၤလၢဟဲမှံ, ဟဲမှံန့ၣ် အိၣ်ဝဲဒၣ်ဒီးအတမူတကိးသ့ၣ်တဖၣ် အိၣ်ဝဲဒၣ်လၢ Albert Lea လၢ Minnesota ဆှၢဃီၤဝဲဒၣ်စ့ခဲလၢာ်ပှၤကညီန့ၣ် လွံၢ်ဂၤ တိခိၣ်တဂၤန့ၣ် မူထီ ပကိးမံၤလၢထီၣ်တိာ်ဖိတဲဝဲဒၣ်, တၢ်တဂၤန့ၣ်မၤစၢၤဝဲခံပီၢ်, ခံဂၤတဂၤန့ၣ် မံၤလၢဘံဘံ ဒီးပှၤဟံၣ်ဖိဃီဖိမၤစၢၤဝဲဒၣ်တပီၢ်, သၢန့ၣ် ကၠီၤလါပကိးဝဲဒၣ်လၢမယွ့ မၤစၢၤဝဲဒၣ်တပီၢ်, ဒီးလွံၢ်န့ၣ် ဟဲမှံဒီးပှၤဟံၣ်ဖိဃီဖိ မၤစၢၤဝဲဒၣ်ဃုပီၢ် 60, စ့န့ၣ်ဒီးဆှၢဃီၤဝဲဒၣ်လၢစ့န့ၣ် န့ၢ်ဝဲဒၣ်လၢစ့ယိၤ 30,842 ဘးဒီး 82 စတၢၣ်, 82 စတၢၣ်တခါန့ၣ် အဝဲ ပကတဲတ့ၢ်မးလၢအဝဲဒၣ် ထီၣ်ဘးဝဲဒၣ်တဘး, အဃိသတးန့ၣ်ဒီး ထီၣ်ဘးဝဲဒၣ်တဘးန့ၣ် ယန့ၢ်ဘၣ်ဝဲဒၣ်စ့ 30,843 ဘး, 30,843 ဘး စ့သ့ၣ်တဖၣ်အံၤန့ၣ် အဝဲဒၣ် ဟဲမှံ မၢလီၤဃာ်ယၤလၢတဲဝဲဒၣ် မၢမၤစၢၤဝဲဒၣ်လၢတၢ်သူၣ်ထီၣ်ကီၢ်ခိၣ်စီၤဘးအူကၠံအဘျီၣ်န့ၣ် 27,043 ဘး, 27,043 ဘး မ့ၢ်ဝံၤဘျီန့ၣ် မၢမၤစၢၤဝဲဒၣ် ပှၤမုၣ်ကမဲပှၤဖိၣ်ဃဲ ပှၤဖိၣ်ပှၤယာ်န့ၣ် ခဲလၢာ် 200,000, ဒီးဝံၤဘျီန့ၣ် စ့အိၣ်တ့ၢ်က့ၤဝဲဒၣ် 77,000 န့ၣ် အဝဲဒၣ်ပှၤဟ့ၣ်လီၤယၤ, ဟ့ၣ်လီၤယၤန့ၣ် ဟ့ၣ်လီၤဝဲဒၣ်ပှၤခံဂၤ, ခီပညီထီၣ်တိာ်ဖိန့ၣ် ဟ့ၣ်မၤစၢၤဝဲဒၣ်ယၤ 27,000, ဒီးဟဲမှံန့ၣ် မၤစၢၤဝဲဒၣ်ယၤ 500,000, အဃိသတးန့ၣ်ဒီးစ့န့ၣ် ကဲဝဲဒၣ်လၢယဂီၢ်ခဲလၢာ်န့ၣ် 77,000, တၢ်ဘျုးတၢ်ဖှိၣ်ဒိၣ်မးလီၤ. တဘျီဘျီဒီးယတၢ်လဲၤတၢ်က့ၤ အါ, အဃိသတးဒီးတနီၤနီၤန့ၣ် ပကတဲတ့ၢ်မးလၢဆှၢဃီၤတၢ်မၤဘူၣ် အါဒုအါမးနီၤ, ဘၣ်ဆၣ်သနာ်က့ဒီးန့ၣ်ဒီး ပကတဲတ့ၢ်မးလၢ ဟ့ၣ်လီၤဝဲဒၣ်ဝံၤဘျီန့ၣ်ဒီး ဘၣ်လဲၤတၢ် အခီပညီတဘျီန့ၣ်တဝံၤဘၣ်န့ၣ်, နဘၣ်လဲၤတသီတဝံၤ ခံသီတဝံၤ သၢသီတဝံၤ, နန့ၢ်သိပှ့ၤဟ့ၣ်တၢ်ဒိ 30,000 ဒီး နလဲၤတပျုာ်ထုးလွံၢ်ဘျီယဲၢ်ဘျီဒီး နစ့ပကွံာ်ခံလၢာ်, အဃိသတးဒီးန့ၣ်ဒီး အဝဲဒၣ် ယဒိးန့ၢ်ဘၣ်ဝဲဒၣ်စ့လၢပှၤသ့ၣ်တဖၣ်အံၤလီၤ. လၢပှၤသူၣ်က့ၤသးဝါလၢဟ့ၣ်ယၤအါသ့ၣ်တဖၣ်အံၤဒီး ယသူက့ၤဝဲဒၣ်လၢတၢ်လဲၤကျဲလၢအဂုၤအဂၤသ့ၣ်တဖၣ် အဂုၤအဂၤအဂီၢ်သ့ၣ်တဖၣ်စ့ၢ်ကီး, အဃိသတးဒီးန့ၣ်ဒီး အဝဲအံၤဒီးစံးဘျုးဘၣ်ဝဲဒၣ် ဟဲမှံ အတမူအတကိးသ့ၣ်တဖၣ်ဒိၣ်မးန့ၣ်လီၤ. လၢဆှၢဃီၤဝဲဒၣ်တၢ်မၤစၢၤတဘျီညါစ့ၢ်ကီး ဒီးဆူမဲာ်ညါတဒူၣ်ကဒီးန့ၣ် အအံၤန့ၣ် ပကိးဝဲဒၣ်အမံၤလၢတၢ်တဂၤအံၤန့ၣ် အဲၣ်ကလုာ်ထူဒီးပှၤဟံၣ်ဖိဃီဖိ, အဲၣ်ကလုာ်ထူဒီးပှၤဟံၣ်ဖိဃီဖိန့ၣ် အဝဲဒၣ် သီနုာ်ဝဲဒၣ်စ့လိၤလိၤလၢယ bank account က့ၤလီၤနီၤ, 177,000 တဂၤဃီလၢယ post လီၤ ယဟးဃုအီၤတဂၤန့ၣ် အကစၢ်ပၢၢ်ထီၣ်လံ, ပၢၢ်ထီၣ်လံ ဒီးစ့သ့ၣ်တဖၣ်အံၤန့ၣ် အဝဲဒၣ်မၢလီၤဃာ်ယၤဒ်အံၤ, အဲၣ်ကလုာ်ထူဒီးပှၤဟံၣ်ဖိဃီဖိန့ၣ် အိၣ်ဝဲဒၣ်လၢ Des Moines လၢ Iowa ကီၢ်အမဲရကၤ, အဝဲဒၣ်တဲဝဲဒၣ်စ့သ့ၣ်တဖၣ်အံၤန့ၣ် 70,000 န့ၣ် မၢမၤစၢၤလၢတၢ်သူၣ်ထီၣ်ကီၢ်ခိၣ်စီၤဘးအူကၠံဘျီၣ်ဒိၣ်အဂီၢ် 70,000, ဝံၤဘျီန့ၣ် ဆူမဲာ်ညါတခါန့ၣ် လၢသုးက့ယဲၢ်ပှၤဘၣ်ကီဘၣ်ခဲအဂီၢ် မၢမၤစၢၤဝဲဒၣ် 100,000, 100,000 တီတီ, ဒီးအဃိသတးန့ၣ်ဒီး အစ့န့ၣ်အိၣ်ပိၢ်က့ၤဝဲဒၣ် 7,000 အဝဲဒၣ်ဟ့ၣ်လီၤယၤ လၢတၢ်လဲၤတၢ်က့ၤအဂီၢ်န့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. ဒီးဆူမဲာ်ညါတဒူၣ်ဒီးန့ၣ် အကတၢၢ်တဒူၣ် ကတၢၢ်လီၤ. အဝဲဒၣ်တၢ်တဒူၣ်အံၤန့ၣ် ပှၤဆှၢဃီၤစ့န့ၣ် ပှၤလၢအတီခိၣ်ရိၣ်မဲန့ၣ် ပကိးဝဲဒၣ်လၢဖံတိညိ, ဖံတိညိဆှၢဃီၤဝဲဒၣ်စ့ဒီးအဖိဒီးအလံၤသ့ၣ်တဖၣ်ခဲလၢာ်ပှၤကညီ 13 ဂၤ, န့ၢ်ဝဲဒၣ်လၢစ့ယိၤ 31,002 ဘး, အဆှၢဃီၤဝဲဒၣ် 31,002 ဘးဒီး 33 စတၢၣ် ဘၣ်ဆၣ်နာ်က့ဒီး တၢ် 33 စတၢၣ်တခါန့ၣ် ယတဒိးန့ၢ်ဘၣ်ဘၣ်နီၤ, ယန့ၢ်ဘၣ် 31,002 ဘးလီၤ. ပှၤဆှၢဃီၤစ့တၢ်မၤဘူၣ်သ့ၣ်တဖၣ်အမံၤတၢတဂၤန့ၣ် စီၤ August ထူ, ခံဂၤတဂၤန့ၣ် နီၢ်တကီထူ, သၢဂၤတဂၤန့ၣ် ဒီသ့ၣ်ဒၢ, ဒိသ့ၣ်ဒၢဝံသးစူၤ, လွံၢ်န့ၣ် နီၢ်မုၣ်မုၣ်, ယဲၢ်န့ၣ် စ့ဝါ, ဃုန့ၣ် ပံလး, နွံန့ၣ် နီၢ်ခုၣ်မုၣ်, ဃိးန့ၣ် ကၠိၤဒူသူၣ်, ကၠီၤဒူသူၣ်ဝံသးစူၤ, ခွံန့ၣ် တီမူ, 10 န့ၣ် တၢ်မူ, 11 န့ၣ် မုၣ်စ့, ပကိးဝဲဒၣ်သရၣ်မုၣ်မုၣ်စ့ဝံသးစူၤ, 12 န့ၣ် စီၤချၢၣ်ထူ, 13 အကတၢၢ်တဂၤန့ၣ် မ့ၢ်ဒံးထူ စ့သ့ၣ်တဖၣ်အံၤန့ၣ်ဒီး အဝဲဒၣ် ဖံတိညိန့ၣ် မၢလီၤဃာ်ယၤတဲဝဲဒၣ် 290,000 မၢန့ၣ် မၢဟ့ၣ်လီၤဝဲဒၣ်လၢ သုးက့ယဲၢ်ပှၤဘၣ်မူဘၣ်ဒါ သုးက့ခိၣ် မ့တမ့ၢ်ဘၣ်ဃီန့ၣ် လၢအဝဲဒၣ်ပှၤဘၣ်မူဘၣ်ဒါတဂၤစုပူၤ ပကိးလၢကၠီညၣ်မုၢ်အစုပူၤ အဃိသတးဒီးန့ၣ်ဒီး အဝဲဒၣ်စ့သ့ၣ်တဖၣ်အံၤန့ၣ် 290,000 မၢ အဝဲဒၣ်ကတိၤလီၤသးဝံၤလံ လၢကဘၣ်သူဝဲဒၣ်အကျိၤအကျဲဒ်လဲၣ် ကန့ၣ်မ့ၢ်နီၤ. အဃိသတးန့ၣ်ဒီး ကျဲမ့ၢ်ဖျိ ယမ့ၢ်ထံၣ်လိာ်သးဒီး ယကအးလီၤက့ၤစ့သ့ၣ်တဖၣ်အံၤ လၢပှၤလၢအဝဲဒၣ်မၢလီၤဃာ်ယၤသ့ၣ်တဖၣ်အစုပူၤန့ၣ်လီၤ. ဒီးအစ့န့ၣ်အိၣ်ပိၣ်က့ၤဝဲဒၣ်တမၢတပီၢ်ဒီးခံဘး အဝဲဒၣ်ဟ့ၣ်လီၤယၤ လၢတၢ်လဲၤတၢ်က့ၤ အဝံသးစူၤ တၢ်လဲၤတၢ်က့ၤအဂီၢ်န့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. အဝဲအံၤန့ၣ်မ့ၢ်ဝဲဒၣ်ပှၤကညီတစှၤဒူၣ်ဘၣ် လၢဆှၢဃီၤဝဲဒၣ်တၢ်မၤစၢၤလၢတၢ်တနံၤညါန့ၣ်လီၤ. ဒီးကလဲၤဆူဝဲဒၣ်တၢ်ပာ်ဖှိၣ်က့ၤကျိၣ်စ့သ့ၣ်တဖၣ် တနံၤညါအံၤလၢတၢ်သူၣ်ထီၣ်ကီၢ်ခိၣ်စီၤဘးအူကၠံဘျီၣ်ဒိၣ်အဂီၢ်န့ၣ် ပဒိးန့ၢ်ဘၣ်ဝဲဒၣ်လၢသရၣ်ဟဲလၢ ဒီးတၢ်အိၣ်ဖှိၣ်ဖိဒီးတမူတကိးသ့ၣ်တဖၣ် 5,000 တီတီ ဝံၤဘျီန့ၣ်ဒီး ဆူမဲာ်ညါန့ၣ်ဒီး ပဒိးန့ၢ်ဘၣ်ဝဲဒၣ်လၢ ကူၣ်သ့မိၢ်ဒီးပှၤဟံၣ်ဖိဃီဖိလၢအိၣ်ဝဲဒၣ်လၢဟီၣ်ဆၣ် လၢ Melbourne 11,000 မၢ, ဝံၤဘျီန့ၣ်ဒီး ပန့ၢ်ဘၣ်ဝဲဒၣ်လၢ ဟဲမှံ ဒီးတံၤသကိးသ့ၣ်တဖၣ်လၢအိၣ်ဝဲဒၣ်လၢ Albert Lea 27,043 ဘး, ဝံၤဘျီန့ၣ်ဒီး ပဒိးန့ၢ်ဘၣ်ဝဲဒၣ်လၢအဲၣ်ကလုာ်ထူဒီးပှၤဟံၣ်ဖိဃီဖိလၢ Des Moines, Iowa 7 မၢ, အဃိသတးန့ၣ် တနံၤညါအံၤ ပဒိးန့ၢ်ဘၣ်ဝဲဒၣ်စ့မၤဘူၣ် 7,942 ဘး, ပပာ်ဖှိၣ်ဝဲဒၣ်ခဲလၢာ် စးထီၣ်လၢတူၢ်လိာ်န့ၣ် ဒိးန့ၢ်ဘၣ်ဝဲဒၣ်စ့မၤဘူၣ်လၢတၢ်သူၣ်ထီၣ်ဝဲကီၢ်ခိၣ်စီၤဘးအူကၠံဘျီၣ်ဒိၣ်အဂီၢ်ခဲလၢာ် 2,602,143 ဘး, အဝံသးစူၤ 2,602,143 ဘး, ကိးထီၣ်ထံၣ်ဒီးဝံသးစူၤဘၣ်မၤမ့ၢ်လီၤတံၢ်တၢ်လၢကျိၣ်စ့အံၤနီၤ, 2,602,143 ဘး, အဃိသတးဒီးအဝဲအံၤန့ၣ် စ့ထီၣ်ဘးဝဲဒၣ် 2,600,000 ဘျဲၣ်လံ, ဒီးဆၢမုၢ်လၢ်လၢကဒိးန့ၢ်ဘၣ်အါထီၣ်ဝဲဒၣ်ကွ့ၢ်ကွ့ၢ် ခဲလၢာ်န့ၣ် ပလိၣ်ဘၣ်ဝဲဒၣ်တကကွဲၢ်ဒီးဃုကလီၢ်, အအံၤန့ၣ်န့ၢ်ဝဲဒၣ် 2,600,000 ဘျဲၣ်လံ, လၢတၢ်ဟူးတၢ်ဂဲၤဒုးပှၤဆှၢဃီၤတနီၤလံက့ၤ, လၢကီၢ် Canada မ့ၢ်ဂ့ၤ လၢ USA မ့ၢ်ဂ့ၤ လၢ Sweden မ့ၢ်ဂ့ၤ လၢ Norway မ့ၢ်ဂ့ၤ ပှၤဆှၢဃီၤအိၣ်, လၢအဝဲဒၣ် Australia မ့ၢ်ဂ့ၤ ပှၤဆှၢဃီၤအိၣ်, အဃိသတးဒီးလၢပှၤဆှၢခီဖျိလၢယအိၣ်န့ၣ်ဒုး ခါခါအံၤဒုး 2,602,143 ဘးလံန့ၣ်လီၤ. တၢ်ဘျုးတၢ်ဖှိၣ် ပှၤလၢအဆှၢဃီၤတၢ်မၤစၢၤသ့ၣ်တဖၣ်ဒိၣ်မး, ယွၤကဆိၣ်ဂ့ၤဆိၣ်ဝါက့ၤသုကိးဒံနီၢ်ဂၤဒဲးတက့ၢ်. တနံၤညါထီတစဲးဖိ ဝံသးစူၤလီၤ ပာ်ဖျါထီၣ်ဆိပာ်စၢၤပှဲၤအံၤလီၤ. တၢ်ဘျုးလီၤ.